Hello hello ဆိချ့ကိးဂၤဒဲးနီၤ, သမူသကိးသ့ၣ်ထံၣ်လိာ်သးအသီတဘျီလၢတနံၤညါအံၤ လါအ့ဖြ့ၣ် အသီ 20, 2025 လၢယအိၣ် တၢ်ကစီၣ်ခံဘိတဘိဟါလီၤခီနီၤ, 7 နၣ်ရံၣ်တခီ, ကတဲလိာ်သးတၢ်ကစီၣ်တစဲးဖိ တၢ်ဂ့ၢ်တၢ်ပိာ်ထွဲလၢ Russia Ukraine အတၢ်ဒုးတၢ်ဂ့ၢ်န့ၣ်လီၤ. တဝံၤဘၣ်ဒီး ဝဲနာ်က့ ပတဲန့ၢ်လိာ်သးတဝံၤဘၣ်မ့ၢ်နီၤ, တၢ်တဝံၤဒံးဘၣ်အဃိသတးန့ၣ်နီၤ မ့ၢ်ကဝံၤဆံးလၢပတသ့ၣ်ညါဘၣ်. အဝဲ ကဒုးကနၣ်လိာ်သး တၢ်ကလုၢ်တခါနီၤ, သုကနၣ်နီၤ. I would fix that within 24 hours. And if I win, before I get into the office, I will have that war settled. 100% sure. And everything I said has turned out to be right. You know, everything it has turned out to be right. The president has spent 87 days at the highest level of his government, repeatedly taking efforts to bring this war to an end. We are now reaching a point where we need to decide and determine whether this is even possible or not, which is why we're engaging both sides. No one's saying it's going to be done in 12 hours. We need to figure out here now, in a matter of days, whether this is doable in the short term. Because if it's not, then I think we're just going to move on from our perspective. The president feels very strongly about that. အဝဲသုနၢ်ဟူယၤမ့ၢ်ကအု, အသရၣ်ဂၤန့ၣ် အကီၢ်ခိၣ်ဂၤန့ၣ် တဲဝဲဒၣ်လၢ in 24 hour, ဘၣ်ဒီးအဝဲ အ defense secretary ဂၤန့ၣ်, no no no, အ foreign minister Marco Rubio န့ၣ် တဲဝဲ nobody say that in 24 hour တဲဝဲဒၣ်. တၢ်န့ၣ် ယတဲဒၣ် အဝဲအသရၣ်တမံၤပျဲၢ်မံၤ, Donald Trump 24 hour န့ၣ် ပှၤသ့ၣ်ညါ ပှၤနၢ်ဟူလၢဟီၣ်ခိၣ်ချၢဒီဖျၢၣ် ပှၤလၢအကနၣ်တၢ်ကစီၣ်သ့ၣ်တဖၣ်န့ၣ်မ့ၢ်နီၤ, ပှၤလၢမ့ၢ်တနာ်ဝဲဒၣ်တသ့ၣ်ညါဘၣ် ဘၣ်ဃးလၢ 24 hours ခါန့ၣ် သနာ်က့ Marco Rubio တဲဝဲ nobody say that in 24 hours တၢ် 24 နၣ်ရံၣ်န့ၣ် ကဲထီၣ်သးတသ့န့ၣ် ပှၤသ့ၣ်ညါလံမ့ၢ်နီၤ. အဃိသတးန့ၣ်ဒီး anyway စံးတၢ်န့ၣ်ဒီး Marco Rubio စးထီၣ်တဲဝဲဒၣ်လၢအဂ့ၢ်လံ ဒ်သိးပတဲန့ၣ် ပတဲလိာ်သးမဟါကအုန့ၣ် အမဲရကၤလီၤဘှံးလံ ဒီးအမဲရကၤ တၢ်ဖံးတၢ်မၤအိၣ်လၢအဂၤဒီဒူၣ်ဒံး လီၤတံၢ်လံ အကဘၣ်မၤတၢ်လၢကီၢ်ပူၤ ကဘၣ်မၤတၢ်ဆီတလဲ ကဘၣ်မၤလဲၤထီၣ်လဲၤထီဝဲတၢ်အိၣ်ဒီဒူၣ်ဒီထၢမ့ၢ်နီၤ. ဒ်သိးလၢအမၤဝဲအသိးန့ၣ် သနာ်က့ဒီး အဝဲလဲၤ busy ဝဲဒၣ်ဒီး အဝဲ Russia Ukraine တၢ်ဒုးဘၣ်ဃးလၢ ceasefire မ့ၢ်ဘၣ်ဃးလၢ အဝဲဒၣ် security guarantee အတၢ်သ့ၣ်တဖၣ်န့ၣ်မ့ၢ်နီၤ. တၢ်ကမၤဝံၤတၢ်ဒုးတၢ်ယၤသ့ၣ်တဖၣ်န့ၣ်ဒီး အတၢ် 24 နၣ်ရံၣ်ခါန့ၣ်ဒီး တကဲထီၣ်လၢၤဘၣ်. ဒီးအခီၣ်ထံးခါဒ်တဲဝဲဒၣ်ဒ်သိး ပှၤတဲဝဲဒၣ် နလဲၣ် ထံလၢအပှဲၤမီၢ်န့ၣ် အတသီၣ်ဘၣ်န့ၣ် မ့မ့ၢ်တခါလၢအဝဲသီၣ်သီၣ်လီၤပူၤတပှဲၤမ့ၢ် အဆၢကတီၢ်ဘၣ်လီၤတကဲထီၣ်ဘၣ်မ့ၢ်နီၤ. လၢတၢ်ဂ့ၢ်ကဲန့ၣ်အဖီခိၣ်ဒီးလီၤဘှံးလံနီၤ. ဖဲမဟါကအုပတဲဝဲဒၣ်လၢ Marco Rubio လဲၤလီၤလၢ Europe လဲၤထံၣ်လိာ်သးဒီးဖဲန့ၣ် ဝဲဒၣ် NATO ခိၣ်နၢ်ကီၢ်တဘျုးဘ့ၣ်ညါ ဒီးဃ့တၢ်ဟ့ၣ်ကူၣ်ဟ့ၣ်ဖး ဒီးကဘၣ်မၤကဲလဲၣ် သ့ၣ်ညါဝဲလံ မၤဝဲတသ့လၢၤဘၣ်ဒီး အါန့ၢ်န့ၣ်န့ၣ် လိၣ်ဘၣ်စ့ၢ်ကီးတရူးလံခဲအံၤနီၤ. အလဲၤဃုတၢ်အ့ၣ်လိာ်ဒီးတရူးဒီးခဲကနံၣ် လိၣ်ဘၣ်လၢတရူးနာ်က့န့ၣ် အကျဲအိၣ်ဒံးမ့ၢ်နီၤ. အကျဲအိၣ်ဒံးဝဲဒၣ်လၢတရူးတဂၤဒံး အကဘၣ်မၢဝဲဒၣ်တရူးဒံး ဒီးမ့မ့ၢ်လၢအဝဲလဲၤဝဲထံၣ်ဒီးကီၢ်အ့ကလံး ဒီးကီၢ် France ဒီးကီၢ် Germany ခိၣ်နၢ်သ့ၣ်တဖၣ်န့ၣ်ဟီဒုဒီး ဟ့ၣ်ကူၣ်ဟ့ၣ်ဖးလၢမၤဒ်ဒ် အဝဲသ့ၣ် ဘၣ်မနုၤလၢ Europe တခီပၤသ့ၣ်တဖၣ်န့ၣ်ဟီဒု အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤတၢ်ဝဲလီၤ. အတလဲၤဝဲဒၣ်ဒ်သိးလၢ Donald Trump အကျဲဘၣ်မ့ၢ်နီၤ. အဝဲသ့ၣ်အီၤဒုဒီး Donald Trump လဲၤ တၢ် Donald Trump ကလဲၤဝဲဒီးကွၢ်ထွဲဝဲအခံ နာ်က့အဝဲသ့ၣ်အီၤဒီးအိၣ်ဃာ်လၢ standby လၢအကစၢ်တၢ်ရဲၣ်တၢ်ကျဲၤဒၣ်ဝဲအိၣ်ဒၣ်ဝဲ ဒီးဖဲလၢ Marco Rubio လဲၤလီၤဘျီဒုန့ၣ် ဒ်သိးပတဲန့ၣ်မ့ၢ်နီၤ အဝဲတဟ့ၣ်ဝဲတၢ်ဆၢကတီၢ်ယံာ်ယံာ်လၢၤဘၣ် ကဘၣ်ဝံၤဝဲဒၣ်လၢအဆိအချ့လီၤ. အမ့ၢ်တဝံၤလၢၤဘၣ်န့ၣ် တမၤဃုာ်လၢၤဘၣ်နီၤ. အမ့ၢ်တဝံၤလၢၤဘၣ်န့ၣ် အတမၤဃုာ်လၢၤဘၣ် ကပြးစုပြးခီၣ်လီၤ. ဘၣ်မနုၤဃိလဲၣ် တဲလၢ Russia ဒီးကီကီ တဲလၢ Ukraine ဒီးကီကီ အိၣ်ထဲအကီလဲလဲ တဂၤဂၤလၢတူၢ်လိာ်တသ့နီတခီနီတကပၤဘၣ်အဖီခိၣ်န့ၣ်ဒီး အဝဲဖျါသးလၢ Donald Trump န့ၣ် အဘူးကလဲာ်မ့ၢ်အီၤလံ တမၤဃုာ်လၢၤဘၣ်. ဘၣ်ဆၣ်သနာ်က့ဒီး တမူတကိးသ့ၣ် ပမ့ၢ်သ့ၣ်နီၣ်ထီၣ်က့ၤလၢ Donald Trump အၢၣ်လီၤတၢ်ဒီးပှၤထံဖိကီၢ်ဖိလၢအမၤဝဲဒၣ်တၢ်ဃုထၢအဆၢကတီၢ်န့ၣ် တၢ်ဂ့ၢ်တထံၣ်အံၤန့ၣ် ပှၤ vote အီၤန့ၣ် ပာ်စ့ၢ်ကီးမ့ၢ်နီၤ. ဘၣ်မနုၤဃိလဲၣ် ပှၤတလီၤကီတၢ်ဒုးတၢ်ယၤဘၣ်. ပှၤလၢတၢ်ဒုးတၢ်ယၤလၢ Russia Ukraine အဃိန့ၣ်မ့ၢ်နီၤ အဝဲဒုးအိၣ်ထီၣ်ဝဲဒၣ်လၢဟီၣ်ခိၣ်ချၢဒီတဖျၢၣ် တၢ်ပှ့ၤထီၣ်တၢ်ကလံၤထီၣ် ဒီးတၢ်တဘၣ်လီၢ်တၢ်တဘၣ်စး တၢ်တမုာ်တၢ်တယုၢ်ဘၣ်မ့ၢ်နီၤ. အဃိသတးန့ၣ်ဒီး ပှၤအါဂၤဒီးအဲၣ်ဒိးစ့ၢ်ကီးဝဲဒၣ်လၢ Trump န့ၣ် ကမၤဝံၤဝဲဒၣ်တၢ်ဒုးတခါအံၤဒီး ပှၤ vote လၢတၢ်ဂ့ၢ်တခါန့ၣ် ပာ်စ့ၢ်ကီးဝဲဒၣ်. သနာ်က့ဒီး အဝဲမၤမ့ၢ်တကဲထီၣ်ဘၣ်ဒုဒီး ပကတဲလဲၣ် လၢအဂီၢ်န့ၣ်ဒီး Nobel Peace Prize ဒီးတန့ၢ်ဘၣ်ဝဲစ့ၢ်ကီးဘၣ်. ဒီးအဝဲအတၢ်အၢၣ်လီၤန့ၣ်ဒီးအမၤဝဲတလၢထီၣ်ပှဲၤထီၣ်စ့ၢ်ကီးဘၣ်. ဒီးဘၣ်မနုၤအဃိလဲၣ် အါတက့ၢ်လီၤ ပမ့ၢ်ထံၣ်ဝဲဒၣ်ခိၣ်နၢ်န့ၣ် အဝဲဆၢကတီၢ်မ့ၢ်ဘၣ်လၢ ပှၤ vote လံဒီး Canada နာ်က့န့ၣ် ဘၣ်လၢပှၤ vote မ့ၢ်နီၤ ပှၤ vote ဝဲဒၣ်ကီၢ်ခိၣ်လၢအသီန့ၣ် ဆၢကတီၢ်မ့ၢ်ဘၣ်လၢပှၤ vote လံန့ၣ် ဟဲထီၣ်တဂၤတဲဂ့ၤ တဂၤတဲဂ့ၤ တဲဂ့ၤလဲၣ်လဲၣ်လီၤ. အထီၣ်မ့ၢ်ဝံၤဘျီန့ၣ် လဲၤ vote အမုၢ် ထီၣ်မ့ၢ်ဝံၤလီၤ ထဲန့ၣ်ညါဘၣ်မ့ၢ်နီၤ အမၤဝဲကဲထီၣ်တနီၤ အမၤဝဲတကဲထီၣ်ဘၣ်အိၣ်စ့ၢ်ကီးဒ်န့ၣ်အသိးလီၤနီၤ. အဝဲ Trump နာ်က့န့ၣ် အၢၣ်လီၤဒုးအၢၣ်လီၤဝဲသနာ်က့ အတၢ်မ့ၢ်တကဲထီၣ်ဘၣ်ဒုဒီး အတမၤဘၣ်လၢၤစ့ၢ်ကီးဘၣ်. ဘၣ်တၢ်ဆၢကတီၢ်လၢတဘျုးလါလံလၢအဂီၢ်ဘၣ်ဃးဒီး Russia Ukraine တၢ်ဒုးန့ၣ် အသ့ၣ်ညါဝဲဒၣ်လၢတညီဘၣ်. အဝဲဒၣ်အပိၢ်စၢ်အံၤန့ၣ် တၢ်လၢအတညီဘၣ်တခါန့ၣ် မ်သမူသကိးသ့ၣ် အဝဲ သုကွၢ်ကၠိဖျါစ့ၢ်ကီးဧါ. တၢ်လၢအတညီဘၣ်တခါန့ၣ် ယမ့ၢ်တဲယဲဒီး ပကတဲဒီးလၢအဝဲဒၣ်ယပဲာ်ထံနီၤဖးတၢ် တၢ်လၢအတညီဘၣ်တခါန့ၣ် အမဲရကၤန့ၣ် အသိၣ်အမှံၤတဲအီၤ, အသိၣ်အမှံၤဒ်သိးလၢ NATO မ့ၢ်ဂ့ၤ EU မ့ၢ်ဂ့ၤနီၤ, ဒီးလၢမုၢ်ထီၣ်လၢ Asia မုၢ်ထီၣ်တနီၤ ဒ်သိးပတဲ Japan မ့ၢ်ဂ့ၤ South Korea မ့ၢ်ဂ့ၤ သ့ၣ်တဖၣ်န့ၣ်မ့ၢ်နီၤ, အတၢ်တဲအီၤလၢနအိၣ်ဒီးတၢ်စိတၢ်ကမီၤလၢပှဲၤလီၤ ပှဲၤတုၤလီၤ. ဒီး နကဲပှၤဒိၣ်ကတၢၢ်လီၤ, နကဲဝဲဒၣ် number one မ့ၢ်နီၤ, number one အဃိသတးန့ၣ်ဒီး Russia ဒုဒၣ် နယီၢ်ကိးကဘၣ်န့ၢ်ဝဲသု, အမ့ၢ်အဲၣ်ဒိးယီၢ်ဝဲမ့ၢ် ဒ်သိးပတဲန့ၣ် မ့ၢ်လၢခီဖျိသးလၢအတအဲၣ်ဒိးယီၢ်ဝဲဘၣ်အဃိန့ၣ်ဒီး အတၢ်တကဲထီၣ်လၢၤဘၣ်. အဃိသတးန့ၣ်ဒီး အဝဲဒၣ် ဒ်ယံာ်ဒ်ယံာ်န့ၣ် ပှၤဒ်ယံာ်ဒီးဒ်ယံာ်နီၤ စံးတၢ်န့ၣ်ဒီး Donald Trump န့ၣ် နီၢ်ကီၢ်အကဘၣ်မၤဆူၣ်ထီၣ်ဝဲဒၣ်ဆူ Russia တခီပၤမ့ၢ်နီၤ, အကဘၣ်မၤဆူၣ်ထီၣ်ဝဲဒၣ်အတၢ်စံၣ်ညီၣ်မ့ၢ်ဂ့ၤ အ pressure သ့ၣ်တဖၣ်န့ၣ် ဆူ Russia ခီဖျိသးလၢအတၢ်န့ၣ်တဆူၣ်နီတလိၣ်ဘၣ် အဖီခိၣ်န့ၣ်ဒီး အတၢ်န့ၣ်တကဲထီၣ်လၢၤဘၣ်. အဖီခိၣ်န့ၣ်ဒီး အဝဲမ့ၢ်ပြၤစုပြၤခီၣ်ဒီးမ့ၢ်တမၤလၢၤဘၣ်န့ၣ် အဝဲန့ၣ် အခးတအိၣ်နီတဘ့ၣ်ဘၣ်နီၤ. ခဲခဲန့ၣ် ပှၤလၢအခးအိၣ်န့ၣ် ကဲဝဲဒၣ် Putin န့ၣ်လီၤ. ပှၤလၢအဖဲအိၣ်န့ၣ် အိၣ်ဝဲဒၣ် Putin န့ၣ်လီၤ. တဘျီခါ Donald Trump တဲဝဲဒၣ် Zelensky န့ၣ်လၢအဖဲတအိၣ်ဘၣ်, သးဝဲသးအိၣ်ဒီးသးဖဲ, Russia အိၣ်ဒီးအဖဲ, ခဲခဲန့ၣ် အဝဲအဖဲတအိၣ်လၢၤဘၣ်. မ့ၢ်အီၤဒီး Russia န့ၣ် Russia အဖဲအိၣ်ဒံး, ဒီးအဝဲဒၣ်အီၤန့ၣ် ဖျါသးဒ်သိးလၢအမ့ၢ်ပြၤစုပြၤခီၣ်ဝဲဒၣ်အဖဲတအိၣ်နီတဘ့ၣ်လၢၤဘၣ်. တၢ်ခူသူၣ်အိၣ်တမံၤမံၤဧါ, လၢ Putin န့ၣ် ဒီးအီၤန့ၣ်, ဒီးလၢအဝဲဒၣ်န့ၣ် တဲဝဲ Russia တဘူၣ်, ဆီသနံၤဝဲတဘူၣ်, စံၣ်ညီၣ်ဝဲတဘူၣ်, Putin နာ်က့အသ့ၣ်ညါဝဲနီၤ. သမူသကိးသ့ၣ်, နမ့ၢ်က့ၤကွၢ်ကဒါက့ၤနီၤ အဝဲ Trump အထီၣ်ဝဲဒၣ် ယတဲတၢ်ဘှံးသ့ Trump အထီၣ်ဝဲဒၣ်လၢ ကီၢ်ခိၣ်အံၤန့ၣ် မ့ၢ်တၢ်ဆိကတၢၢ်တဘျီလီၤနီၤ. ပတဲလဲၤတဲက့ၤန့ၣ် အိၣ်တၢ်ဂ့ၢ်တကျါအံၤလီၤ. လၢတၢ် vote ဝဲဒၣ်လၢအပူၤကွံာ် UN တၢ်အိၣ်ဖှိၣ်န့ၣ် သုသ့ၣ်နီၣ်ထီၣ်ဒံးဧါ. ပှၤတအိၣ်ဝဲဒၣ်လၢ Russia တခီပၤဘၣ်နီတဘျီဘၣ်. ဒ်သိးလၢအမဲရကၤန့ၣ် တ vote ဝဲဒၣ်လၢအိၣ်ဝဲဒၣ်လၢ Russia တပၤနီတဘျီဘၣ်န့ၣ် ဖဲလၢပထံၣ်ဝဲဒၣ်လၢ Donald Trump ထီၣ်ကီၢ်ခိၣ်လီၤ အိၣ်ဝဲဒၣ်လၢ Russia တခီပၤ. မ့ၢ်တဲန့ၣ် အဝဲက့ၤအိၣ်က့ၤတဖှဲးဃီဒီး North Korea ဒီး Belarus ဒ်သိးပတဲန့ၣ်မ့ၢ်နီၤ. အဝဲန့ၣ်န့ၣ် အဆိကတၢၢ်တဘျီ ပဘၣ်နၢ်ပၢၢ်လၢအဝဲတကပၤန့ၣ် အဝဲလဲၣ် အကဘၣ်လူၤဘၣ်ဝဲဒၣ် Russia အသးမ့ၢ်နီၤ. တရူးမးန့ၣ် အရ့ဒီး Russia ဘၣ်ဆၣ်သနာ်က့လၢ UN အတၢ်အိၣ်ဖှိၣ်ပှၤ vote ဝဲဒၣ်န့ၣ် တရူးမးန့ၣ် အဝဲ အသ့ၣ်ညါဝဲအိၣ်ဃူလၢ Russia တဂ့ၤဘၣ်, အိၣ်ဃူလၢပှၤတဂ့ၤဘၣ် အတ vote နီတပၤဘၣ် အိၣ်ဘှ့ၣ်မ့ၢ်နီၤ အ keep silent ဘၣ်ဆၣ်သနာ်က့ဒီးလၢအမဲရကၤန့ၣ် လဲၤ vote ဝဲဒၣ်လၢအိၣ်ဃူဝဲဒၣ်လၢ Russia အဃိန့ၣ် မ့ၢ်တၢ်ခူသူၣ်ကိၢ်တမံၤမံၤဧါ ပတသ့ၣ်ညါဘၣ်မ့ၢ်နီၤ လၢအဝဲဒၣ် Donald Trump အတၢ်ခူသူၣ်အိၣ်ပာ်ဝဲဒၣ်လၢ Putin အိၣ်တမံၤမံၤဧါနီၤ ဘၣ်မနုၤဃိလဲၣ် တဲဝဲတဘူၣ်ဘၣ် မၤဆူၣ်ဝဲတဘူၣ်ဘၣ် မၤကျံၤဝဲတဘူၣ်ဘၣ် ဒီးမၤခဲခဲအံၤမ့ၢ်တန့ၢ်လၢၤဘၣ်ဒီး ကပြၤစုပြၤခီၣ်လီၤ ဘၣ်မနုၤဃိလဲၣ် တၢ်မၤအိၣ်ဒီဒူၣ်လၢကဘၣ်မၤဝဲဒၣ်လၢအဂုၤအဂၤဒံး အမၤလၢမၤက့ၤဒီး Russia Ukraine တၢ်ဒုးအံၤ ကဲထီၣ်ကဲထီၣ်ဘၣ်ဆိ တမ့ၢ်ဝဲဒၣ်သး business ဘၣ် တမ့ၢ်ဝဲဒၣ်သးတၢ်ဒုးစ့ၢ်ကီးဘၣ်ဒီးအမ့ၢ်က့ၤ တမ့ၢ်တၢ်ဒုးဘၣ် တမ့ၢ် business ဘၣ်ဆၣ်သနာ်က့ အအဲၣ်ဒိးလဲၤခူၣ်ဝဲဒၣ် ပှၤမၤသ့ၣ်မတၤသ့ၣ်နီၤ လဲၤခူၣ်သိခူၣ် gas သ့ၣ်လၢပှၤကီၢ်ပူၤန့ၣ်ဒီး မၤတၢ်အၢၣ်လီၤဝံၤတပတီၢ်လံ ဒ်သိးပတဲန့ၣ်မ့ၢ်နီၤ အဃိသတးန့ၣ်ဒီး ပကကွၢ်စၢ်ကွၢ်ဒီးဆူမဲာ်ညါဒီး ဒီး Putin န့ၣ် အသ့ၣ်ညါဝဲဒၣ်က့ၤ Donald Trump သးတဂ့ၤအါအါလၢၤဘၣ်တဘျီညါ Donald Trump သးန့ၣ် အဝဲဒၣ် Putin န့ၣ် ပတဲတမံၤလၢအဝဲမၤ surprise ဝဲဒၣ် နနၤယၤယၤဒီးအဝဲဒၣ်အမဲရကၤမ့ၢ်ဂ့ၤမ့ၢ်နီၤ အနီၢ်ကီၢ်ဒီးတလၢလၢမဟါတနံၤလံ တနံၤညါအဝဲဝံၤလံမ့ၢ်နီၤ လၢမုၢ်ဃုနံၤမဟါန့ၣ် Putin အပှၤ ကြေညာ လီၤဝဲဒၣ်လၢ အဝဲသ့ၣ်မၤဝဲဒၣ်တၢ်ပတုာ်တၢ်ခး အနၣ်ရံၣ် 30 ပတုာ်တၢ်ခးနၣ်ရံၣ် 30 တၢ်မၤမနုၤလဲၣ် ခီပညီအိၣ်မနုၤလဲၣ် တၢ် 30 န့ၣ် နဃၣ်ခိၣ်ဃၣ်ခံ နအီၣ်မ့ၤနဖီမ့ၤခံတပၢၤနၣ်ရံၣ်ဘၣ်ဒီး ပတုာ်တၢ်ခးနၣ်ရံၣ် 30 လီၤဒီး သနာ်က့ဒီးအဂၤတမံၤအီၤဒီး အဲၣ်ဒိးပာ်ဖျါဝဲဒၣ်လၢဟီၣ်ခိၣ်ချၢန့ၣ် အီၤ ပှၤကထံၣ်ဝဲဒၣ်လၢ Russia နာ်က့ အသးပာ်မီၤက့လၢ အဲၣ်ဒိးမၤစ့ၢ်ကီးတၢ်ပတုာ်တၢ်ခးယဲၢ်မ့ၢ်နီၤ အနီၢ်ကီၢ်တၢ်ပတုာ်တၢ်ခးန့ၣ် နကမၤအီၤန့ၣ် နကဘၣ်တဲလိာ်သးမ့ၢ်နီၤ အစှၤကတၢၢ်န့ၣ် okay ပကမၤနၣ်ရံၣ် 30 ပကမၤ နၣ်ရံၣ် 30 နထံၣ်ယၤ Ukraine နထံၣ်ဃုယၤ အဃိန့ၣ် ဖဲယမၤခါန့ၣ် တဘၣ်ခးယၤဘၣ်အံၤ တဘၣ်ခးဘၣ် အတၢ်န့ၣ်တမ့ၢ်ဘၣ် တၢ်ခံသၢအိၣ်အကစၢ် ကြေညာ ဝဲဒၣ်လီၤ Donald Trump နာ်က့တယာ်တၢ်တဘၣ်ဘၣ် Donald Trump တၢ်ဂ့ၢ်န့ၣ် ယၤတဘၣ်ဘၣ်, နီၢ်ကီၢ်တၢ်ကၠီညါဝဲဒၣ်တၢ်ပတုာ်တၢ်ခးန့ၣ် 1 နၣ်ရံၣ်မ့ၢ်ဂ့ၤ အနၣ်ရံၣ် 10 မ့ၢ်ဂ့ၤ အနၣ်ရံၣ် 30 မ့ၢ်ဂ့ၤန့ၣ် Donald Trump လီၢ်ကီဝဲဒၣ် credit လၢအဝဲန့ၣ် ကဘၣ်ကၠီညါလီၤဝဲဆိကတၢၢ်မ့ၢ်နီၤ, ဒီးပှၤကသ့ၣ်ညါဝဲအ့န့ၣ် ယကျဲၤန့ၢ်လံအနၣ်ရံၣ် 30 နီၤ, သနာ်က့ Donald Trump နာ်က့တယာ်တၢ်ခိၣ်နၢ်မ့ၢ်တဘၣ်ဘၣ် မ့ၢ်အတဲခူသူၣ်ထီၣ်သးဝံၤလၢပတသ့ၣ်ညါဘၣ်, သနာ်က့ အဝဲဒၣ်လၢ Russia တခီဘၣ် ကၠီညါဝဲဒၣ်ဖဲမုၢ်ဃုနံၤ ဘၣ်မနုၤဃိလဲၣ် မုၢ်အိၣ်ဘှံးန့ၣ် အကဲဝဲဒၣ် အါတက့ၢ်ဝဲဒၣ် ပှၤကီၢ်မုၢ်နုာ် ပှၤယူရိး ပတဲန့ၣ်မးလၢ ထံကီၢ်လၢအကဲဝဲဒၣ်ခရံာ်ဖိသ့ၣ်တဖၣ်န့ၣ်န့ၣ် အဝဲသ့ၣ် celebrate ဝဲဒၣ်ကစၢ်ယ့ၣ်ၡူးခရံာ် အမူထီၣ်က့ၤအမုၢ်နံၤမ့ၢ်ယါနီၤ, ပှၤဘၣ်အိၣ်ဘှံးအိၣ်သါ ပှၤဘၣ် spend time the family တၢ်အ့ၣ်လိာ်ဆိးက့တအိၣ်ဘၣ် အပိၢ်စါယဲန့ၣ် အဝဲ Putin နာ်က့လီၢ်ကီ celebrate ဝဲဒၣ်စ့ၢ်ကီးလၢမုၢ်အိၣ်ဘှံးတနံၤန့ၣ်က့, အဃိန့ၣ်လၢမုၢ်ဃုနံၤဟါလီၤခီန့ၣ် အဝဲကၠီညါလီၤဝဲဒၣ် တဲဝဲဒၣ်လၢအသီ sorry အနၣ်ရံၣ် 30 တီၢ်ပူၤန့ၣ် ပကပတုာ်တၢ်ခး ဒီးပကမၤဝဲဒၣ် တၢ်ဘူၣ်ထီၣ်ဘါယွၤမ့ၢ်နီၤ, ခီပညီဒ်သိးပတဲန့ၣ် ကစၢ်ယ့ၣ်ၡူးခရံာ်က့ၤမူထီၣ်မုၢ်က့ၤမုၢ်နံၤအီၤဒ်ဒီး အါတက့ၢ်လၢ ပအိၣ်လၢအခီပၤန့ၣ် ပှၤပာ်လုၢ်ပာ်ကဲဝဲဒၣ်သိးလၢအမ့ၢ်ဝဲဒၣ်မုၢ်နံၤဒိၣ် မးန့ၣ်လီၤ. အဃိသတးန့ၣ်ဒီး အဝဲကၠီညါလီၤဝဲဒၣ်တဂၤလီၤ. လၢအကၠီညါလီၤဝဲဝံၤန့ၣ် အတဲဝဲဒၣ်လၢ Ukraine စ့ၢ်ကီးန့ၣ် ကဘၣ်မၤထွဲဝဲဒၣ်န့ၣ်လီၤ. ဖဲလၢအဝဲတဲဝဲခါန့ၣ် ဒ်သိးပတဲန့ၣ် Ukraine တမ့ၢ်သ့ၣ်ညါတၢ်နီတမံၤ တလဲၤ negotiate တတဲတၢ်နီတမံၤ တက့ၢ်သဝဲန့ၣ်နၢ်ဟူဝဲဒၣ်လၢ အဝဲ Putin အပှၤကၠီညါလီၤဝဲဒၣ် Russia နာ်က့ဒီးကဘၣ်မၤထွဲက့ၤ လၢနခီမ့ၢ်ဘၣ်သးတဘၣ်သး သနာ်က့ဒီး at least 30 န့ၣ် ကိးညါဒံးမ့ၢ်နီၤ အိၣ်ဘှံးအိၣ်သါဘၣ်ဒံး ဘူၣ်ထီၣ်ဘါယွၤဘၣ် ACC ဒံး ဒ်သိးပတဲမ့ၢ်နီၤ ပမ့ၢ်ပှၤသုးဖိကျါန့ၣ် အိၣ်လၢတၢ်မဲာ်ညါန့ၣ် အကစၢ်ကသးဝံၣ်ဘၣ်ကီတၢ် ကစံးထီၣ်ပတြၢၤဘၣ်ကီတၢ်ဒီး ကဘါဘၣ်တၢ်တစဲးဖိမွဲၤဖိန့ၣ် မ့မ့ၢ်ဘၣ် ဒီနၣ်ရံၣ်ဘၣ်ဒီးဘါတၢ်တချုးက့ဘၣ်မ့ၢ်နီၤ အဃိသတးန့ၣ်ဒီး ဒီးတလိၣ်ဘၣ်ဂ့ၤလီၤ ဂ့ၤလီၤဒီး ဖဲဖဲဒ်လၢ Ukraine အၢၣ်လီၤဝံၤဒီး အတဲအီၤဒီးနၣ်ရံၣ် 30 မ့ၢ်နီၤ နာ်က့အနၣ်ရံၣ် 30 တအိၣ်ဘၣ် မုၢ်အိၣ်ဘှံးဒီနံၤန့ၣ်ခးတၢ်လီၤ အကစၢ်ကၠီညါလီၤဝဲဒၣ်လီၤ ကၠီညါလီၤဟီၣ်ခိၣ်ချၢအီၤ ခဲအံၤန့ၣ် အဝဲ Russia န့ၣ် အဲၣ်ဒိးမၤဝဲဒၣ်တၢ်ပတုာ်တၢ်ခးနၣ်ရံၣ် 30 လီၤ လၢကမၤဝဲဒၣ်တၢ်ဘူၣ်တၢ်ဘါမုၢ်နံၤလၢ အဝဲဒၣ်မုၢ်အိၣ်ဘှံးနံၤ ACC လီၤ မ့ၢ်ဝဲသ့ဧါနီၤ Ukraine အၢၣ်လီၤဝဲဒၣ်ဝံၤ တဲလီၤ Ukraine, Ukraine အၢၣ်လီၤဝံၤ မုၢ်အိၣ်ဘှံးဂီၤခီဒီတနံၤန့ၣ်ခးတၢ်လီၤနီၤ Ukraine တဲဝဲဒၣ်ခးတၢ်မနုၤလဲၣ် မ့ၢ်အအိၣ်ဒီးဖဲလဲၣ် ယကျီတၢ်ဂီၤတပာ်အီၤ တဖျါလၢၤဘၣ် တဖျါလၢၤဘၣ် okay ပကတဲနသးမ့ၢ်နီၤ Ukraine တဲဝဲဒၣ်ဖဲမုၢ်အိၣ်ဘှံးနံၤန့ၣ်လီၤ လၢတနံၤဃီဖဲလၢအနၣ်ရံၣ် 30 လၢ Putin ကၠီညါလီၤဝဲဒၣ် အကပတုာ်တၢ်ခးအနၣ်ရံၣ် 30 တနံၤန့ၣ်နီၤ အဝဲ Putin ခးဝဲဒၣ်မျိာ် 387 ဖျၢၣ် မျိာ်နီၤ drone န့ၣ် 290 အဘျီ 290 မ့ၢ်နီၤ မ့ၢ်တဲအဘျီ 290 ဒီး ကမ့ၢ်အဘ့ၣ် 290 အသိးနီၤ အါကတၢၢ်လၢအဝဲ အါန့ၢ်ဒံးဝဲဒၣ်လၢအတကၠီညါဝဲဒၣ် အတတဲဝဲဒၣ် တၢ်ပတုာ်တၢ်ခးအမုၢ်နံၤသ့ၣ်တဖၣ်န့ၣ်ဘၣ်န့ၣ်မ့ၢ်နီၤ လၢအတဲဝဲတနံၤန့ၣ် ခးဝဲအါန့ၢ်ဒံးလၢအတတဲဝဲအနံၤသ့ၣ်တဖၣ်န့ၣ် အခီပညီမ့ၢ်တၢ်မနုၤလဲၣ် Zelensky post လီၤဝဲဒၣ်မ့ၢ်နီၤ Zelensky Ukraine အကီၢ်ခိၣ် post လီၤဝဲဒၣ်ဒီး ဟ့ၣ်ဝဲဒၣ်အဒိလၢမ့ၢ် online ယတနၢ်ဟူ Zelensky ယဆိကမိၣ်သးလၢ Zelensky တစ့ၣ်ဝံၤသး ဘၣ်ဒီးအဝဲနာ်က့ အကကွၢ်ကၠူၣ်မ့ၢ် online အတၢ်ကစီၣ်ယဲၢ်သ့နီၤ ဒီးအဝဲ post လီၤဝဲဒၣ်လၢ Russia ကၠီညါလီၤဝဲဒၣ်တၢ်နၣ်ရံၣ် 30 ceasefire ခဲအံၤန့ၣ် အပိၢ်စၢ်ဒ်သိး ကီၢ်ပယီၤ မီၤစိရိၤအကီၢ်ခိၣ်ဒ်သိး မ့ၢ် online ခဲဂၤအံၤသ့နီၤ ကၠီညါလီၤဝဲဒၣ်လၢအတၢ်ပတုာ်တၢ်ခးအသိးန့ၣ်လီၤ တဲဝဲဒၣ် ဒီးအမ့ၢ်ဒီးနကွၢ်မ့ၢ် online ကၠီညါ ပတုာ်တၢ်ခးဝဲ တအိၣ်နၣ်ရံၣ်ဒီး ကသါခံဖၢသၢဖၢဒီးခးကဒီးဒီး တဲဝဲဒၣ် အဝဲအဲၣ်ဒိးထိၣ်သတြီၤဝဲဒၣ်မ့ၢ်နီၤ အတၢ်ခီပညီ Putin အတၢ်ဖံးတၢ်မၤန့ၣ် အဒ်သိးဝဲဒၣ်မ့ၢ် online န့ၣ်လီၤ တဲဝဲဒၣ် အဃိလၢမ့ၢ်မတၤတဂၤလၢအနာ်အီၣ်သ့တဂၤလဲၣ် လၢအကၠီညါဝဲလီၢ်ခံနာ်က့န့ၣ် Ukraine အၢၣ်လီၤပိာ်ထွဲခံန့ၣ် နဆိကမိၣ်လၢ Ukraine အနာ်အီၣ် Ukraine တနာ်အီၣ်ဘၣ်နီၤ တၢ်အမၢပှၤအၢၣ်လီၤဒီးပှၤအၢၣ်လီၤလီၤ တၢ်မ့ၢ် အဝဲမ့ၢ်ပတုာ်တၢ်ခးဒီးပှၤကပတုာ်လီၤမ့ၢ်ဧါ ဘၣ်ဆၣ်သနာ်က့အဝဲဟဲခးတၢ် ဒီးဖဲလၢအဝဲခးဒီး Ukraine နာ်က့ခးလီၤ ဒီးဒီတနံၤကျၢၤမုၢ်အိၣ်ဘှံးန့ၣ် အဝဲဒၣ် celebrate တချုးဘၣ် ဘါတၢ်တချုးဘၣ် နၤခးယၤခးဆူၣ်န့ၢ်အလီၢ်ဒံး ဘျီမၤလဲၤမၤက့ၤ အဝဲ Russia တဲဝဲလဲၣ် Russia တဲဝဲဒၣ်အလိၣ်လၢ Ukraine တဲဝဲဒၣ် တၢ်ကၠီညါလီၤ တၢ်ကၠီညါလီၤဝဲဒၣ်ဝံၤလံတမ့ၢ်နီၤ တနံၤညါပကမၤတၢ်ပတုာ်တၢ်ခးဒီး သနာ်က့ Ukraine န့ၣ် ခးတၢ်လဲၤလူၤလီၤ ဘၣ်ဒီး Ukraine တခီပၤမ့ၢ်နီၤ Ukraine ကီၢ်ခိၣ်တဲဝဲ ပှၤလၢအမ့ၢ်နာ်အီၣ်ဝဲဒၣ် Russia တဂၤန့ၣ်ဒီး very sick လီၤမ့ၢ်နီၤ အဆိးက့ဖးနးလံ ဘၣ်မနုၤအဃိလဲၣ် တၢ်အဝဲလဲၤထိၣ်သတြီၤဝဲဒၣ်လံ အကၠီညါဒ်အကၠီညါဝဲနာ်က့ အတမၤထွဲဘၣ်မ့ၢ်နီၤ ဒ်သိးမ့ၢ် online စါန့ၣ် အဃိသတးန့ၣ်ဒီး အဝဲ Ukraine ကီၢ်ခိၣ်တဲဝဲဒၣ်ဒ်န့ၣ်လီၤမ့ၢ်နီၤ တအဲၣ်ဒိးတဲအါအါဘၣ် မ့ၢ်မတၤလၢအနာ်အီၣ်သ့တဂၤလဲၣ် ကမျၢၢ်ဖိလၢ Ukraine တနာ်အီၣ်နီတဂၤဘၣ် မတဂၤမးတနာ်ဘၣ် ဘၣ်ဆၣ်သနာ်က့ ပှၤနာ်အီၣ်ဒီးကအိၣ်ပတသ့ၣ်ညါဘၣ်နီၤ တၢ်လီၢ်ခံလၢအဝဲခးဝဲဒၣ် Ukraine န့ၣ် အမၤအိၣ်ဝဲဒၣ်အမဲာ် ဘၣ်ဒီးပာ်ကမၣ်ဝဲဒၣ်လၢ Ukraine ခးအီၤ စံးဒၣ်န့ၣ်ဒီး အဝဲန့ၣ် အဲၣ်ဒိးပာ်ဖျါဝဲဒၣ်လၢဟီၣ်ခိၣ်ချၢဒီဖျၢၣ် အံၤ ယကၠီညါလီၤဝဲဒၣ်လံမ့ၢ်ဧါ ယကမၤတၢ်ပတုာ်တၢ်ခးနာ်က့ Ukraine န့ၣ် ဟဲခးယၤလီၤ စံးဒၣ်န့ၣ် Ukraine န့ၣ် အတအဲၣ်ဝဲဒၣ် တၢ်ပတုာ်တၢ်ခးနီနၣ်ရံၣ်နီတသီဘၣ်န့ၣ်လီၤ အဲၣ်ဒိး ခီဖျိအဲၣ်ဒိးကဲလဲၣ် အမၤဝဲဒၣ်မဲာ်သၣ် မၤဃံမဲာ်သၣ်ကဲန့ၣ်မ့ၢ်မ့ၢ်နီၤ, အဲၣ်ဒိးမၤဝဲဒၣ်ကဲန့ၣ်အဃိန့ၣ် Ukraine တဲဝဲဒၣ်လၢပှၤလၢအမ့ၢ်နာ်အီၤဝဲဒၣ် Putin တဂၤန့ၣ်ဒီး ကနာ်ဒၣ်ဝဲ အဖိသၣ်ဒ်သိး မင်းအောင်လှိုင် ကြော်ငြာလီၤဝဲဒၣ်တၢ်ပတုာ်တၢ်ခးန့ၣ်လီၤ. အဝဲန့ၣ်တခါ လၢပက့ၤဆိကမိၣ်ပထံနီၤဖးက့ၤအီၤဘၣ်လီၤမ့ၢ်နီၤ, ဒီးလၢတၢ်ကြော်ငြာဒ်အဖီခိၣ်န့ၣ် ပတနၢ်ဟူဘၣ်ဝဲဒၣ်လၢ အဝဲဒၣ် Donald Trump တဲလီၤဝဲတၢ်နီတမံၤဘၣ်. ဘၣ်မနုၤ Donald Trump နာ်က့ အတသ့ၣ်ညါဝဲက့ၤတၢခံသၢ လၢအဝဲဒၣ် နၢ်ဟူဝဲဒၣ်လၢ Russia အိၣ်အကစၢ်မၤဒၣ်ဝဲ ceasefire နၣ်ရံၣ် 31 ဂၤ, လၢပှၤမၢအမၤအသီ 30 ဂၤဒီး အတမၤမၤဝဲ, လၢပှၤမၢအီၤဒူၣ်ပှၤကျဲၤနီၣ်ဒိတမၤဘၣ် ဟူထီၣ်မၤဒၣ်ဝဲအကစၢ်တကျးဒီး လၢနၣ်ရံၣ် 31 ဂၤဒီး Donald Trump န့ၣ် တစိတ်ဝင်စားဘၣ်. ဖဲ Donald Trump န့ၣ် ယကွၢ်အတၢ်ကီသူၣ်ကီသးဘၣ်အီၤကဲနီၤ, အဝဲနီၢ်ကီၢ်န့ၣ် Donald Trump န့ၣ် အဒူရၣ်မ့ၢ်နီၤ, အဝဲဒူတၢ်အတဲတၢ်ဘူၣ် အဒ်သိးခဲခဲအံၤမ့ၢ် အဝဲဆိၣ်ပှၤဟီၣ်ခိၣ်ချၢဒီတဖျၢၣ်န့ၣ် အဆိၣ် Russia တဘူၣ်ဘၣ်န့ၣ် ဒ်သိးလၢအဆိၣ်ပှၤကညီဂၤဘူၣ်န့ၣ် အဆိၣ် Russia မ့ၢ်ဘူၣ်န့ၣ် ယဆိကမိၣ်သးလၢ Russia ဒုး အကဘၣ်မၤတၢ်ဟီ တၢ်ပတုာ်တၢ်ခး တၢ်မုာ်တၢ်ခုၣ်ကဘၣ်အိၣ်ထီၣ်, အတမၤဝဲဒၣ်ဒံးဘၣ်မ့ၢ်နီၤ, တဖျ့ဝဲဒၣ်လၢနီၣ်ဖျ့လၢအဆါဘၣ်, လၢတၢ်ဂ့ၢ်ကဘၣ်အိၣ်ဝဲဒၣ် something မ့ၢ်နီၤ, တမံၤမံၤလၢတၢ်ခူသူၣ်လၢ ပတသ့ၣ်ညါဘၣ်လၢအအိၣ်ဝဲဒၣ်ဒီးအီၤဒီး Putin န့ၣ်ဧါန့ၣ် တၢ်ကစီၣ်နာ်က့တၢ်သံကွၢ်အိၣ်ထီၣ်ဝဲဒၣ်န့ၣ်လီၤ. ဒီးအကတၢၢ်ဒီးအဝဲမ့ၢ်ပြၤစုပြၤခီၣ်ဒီး အဝဲခံဂၤန့ၣ် ကဒုးလိာ်သးဖဲန့ၣ်လီၤ. ဘၣ်မနုၤအတညီဘၣ် Euro နာ်က့တမ့ၢ်ဟ့ၣ်ဆူဝဲ ဘၣ်မနုၤဃိလဲၣ် တၢ် Ukraine မ့ၢ်လီၤဝဲဒၣ်လၢ Russia ကၠိမနုၤကၠိလၢ Euro အိၣ်ကီၢ်လၢခံလဲၣ် အိၣ်ဘၣ်တၢ်မုာ်ဧါတမုာ်ဘၣ်. အဃိသတးန့ၣ်ဒီးလၢ Euro အတကနၣ်ဝဲဒၣ်အမဲရကၤ ကဲအမဲရကၤလဲၤတဂၤ နၢကျဲတဂၤမၤတဂၤ တၢ်တပ့ၢ်လၢၤဘၣ် ကဲစးထီၣ်လဲၤထံၣ်ဝဲဒၣ်သိၣ်မှံၤ ဒီးဃ့စ့ၢ်ကီးဝဲဒၣ်တၢ်မၤစၢၤလၢတရူးန့ၣ် မၢကတဲစၢၤဝဲဒၣ်တၢ်ဒီး Russia စ့ၢ်ကီးလၢကဟဲက့ၤတဲသကိးတၢ်ဒီး မၤဝံၤဒၣ်တၢ်ဒုးလၢ Russia Ukraine န့ၣ်လီၤ. ဒီးပကကွၢ်စၢၤဝဲ မ့ၢ်ကမၤတမၤတဲဝဲဒၣ်တယံာ်လၢၤဘၣ်န့ၣ် ပကနၢ်ဟူဘၣ်လၢကဘၣ်ဝံၤ မ့ၢ်တဝံၤဘၣ်န့ၣ် တမၤဃုာ်ဝဲလၢၤဘၣ်မ့ၢ်နီၤ. အန့ၣ်တခါ ဒီး ဖဲအံၤ ပကတဲလဲၣ် အခးတၢ်ညါအံၤ ခးတၢ်ကိးမုၢ်နံၤလီၤ မ့ၢ်သးမၤကဲလဲၣ် ခးလီၤက့ၤသးကဲနံၣ်တဆံခံဆံလီၤဒီး ဒီး အဂၤတမံၤနီၤ ပကထံၣ်ဝဲဒၣ်ဖဲအံၤ တနံၤညါအံၤလၢ UAE နီၤ UAE United Arab Emirates န့ၣ် ကျဲၤန့ၢ်ဝဲဒၣ် ပှၤသုးဖိတဒူၣ်အံၤလၢ ပတဲဝဲဒၣ်လၢသုးဆီတလဲမ့ၢ်နီၤ သုး exchange လၢ Russia ဖီၣ်ပျဲက့ၤဝဲဒၣ် Ukraine, Ukraine ဖီၣ်ပျဲနာ်က့ၤ ပျဲလီၤနာ်က့ၤ Russia န့ၣ်မ့ၢ်နီၤ အဂၤန့ၣ် 500 ဘျဲၣ်မ့ၢ်နီၤ တကပၤန့ၣ် 500 ဘျဲၣ် သနာ်က့တၢ်တဘျီညါန့ၣ် ပှၤလၢအကျဲၤတၢ်န့ၣ် UAE န့ၣ်လီၤ. UAE န့ၣ် အကျဲၤတၢ်ကဲထီၣ်က့ၤတဘျုးဘျီညါနီၤ တဘျီဘျီန့ၣ် Saudi တဘျီဘျီန့ၣ် UAE သးခုရၣ်နကွၢ်ဝဲသ့ၣ်ဟဲက့ၤနီၤ ပှၤလဲၤတီန့ၢ်အီၤလၢ bus န့ၣ်နီၤ ကၤထီၣ်ဝဲဒၣ် Ukraine နီၣ်တယၢ်တဂၤဘ့ၣ်ဂၤဘ့ၣ်ဒီးသးဝံၣ်ဝဲဒၣ်တၢ်မ့ၢ်နီၤ ဒီးပှၤပျဲလီၤအနံၤဒီးဘၣ်ကဒီးဝဲဒၣ်လၢမုၢ်အိၣ်ဘှံးဘၣ်လၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်မုၢ်နံၤ ပှၤ celebrate ပှၤဘါထုကဖၣ်ပှၤ ကဲမ့ၢ်နီၤ အဝဲသ့ၣ်နာ်က့ဒီး ထူၣ်ဖျဲးထီၣ်ဝဲဒၣ်မ့ၢ်နီၤ ဟဲက့ၤဘၣ်အဃိန့ၣ် မ့ၢ်တၢ်သးခုဝဲဒၣ်န့ၣ်လီၤ. အဃိန့ၣ် ဒုးတဖုဒုး ပျဲလီၤတဖုဒုး ပျဲလီၤတရၢဒီးက့ၤအိၣ်ဘှံး ကၠိဖိဘၣ်ဟဲက့ၤဒုးဒီးဒၣ်လီၤ အဂၤယဲၢ်ကယၤဖးအါညါ တမ့ၢ်ကဲတမဲာ်ဘၣ်နီၤ တမူတကိးနီၤ အဃိသတးန့ၣ်ဒီး ပှၤလၢအမုၢ်လၢ်ဒံးဝဲဒၣ်အိၣ်ဒံးဝဲဒၣ်လၢ Russia နီၤ Putin န့ၣ် ဖီၣ်အုၣ်န့ၢ်ဝဲဒၣ်ပှၤဖိသၣ် အအီၣ်ဟုၣ်ဝဲဒၣ်ပှၤဖိသၣ်တစှၤန့ၣ် အယဲၢ်ကထိဘၣ်န့ၣ် အမိၢ်အပၢ်ခိးကွၢ်လၢ်ဝဲဒၣ် ဒီး UN နာ်က့န့ၣ် ကျဲၤတၢ်နီၤ အဃိသတးန့ၣ်ဒီး တၢ်တခါန့ၣ်ဟီဒုး တဆှၢက့ၤဝဲနီတဂၤဒံးဘၣ်နီၤ ဖိသၣ်တရၢန့ၣ်ဒုး ကက့ၤဘုၣ်ဝဲတမ့ၢ်ဘၣ်မ့ၢ်နီၤ ကက့ၤလုၢ်ဒိၣ်ထီၣ်ဝဲဒီး က brainwash ဝဲ ကသူအီၣ်ဝဲခဲကအုဒီး ကမၢဝဲဟဲက့ၤဒုးက့ၤဒီး အကစၢ်မိၢ်အကစၢ်ပၢ်အကစၢ်ပှၤကလုာ်ဒၣ်ဝဲမ့ၢ်နီၤ ဘၣ်မနုၤလဲၣ် ခဲခဲဒုးဘၣ်ဝဲဒၣ်လၢဖိသၣ်န့ၣ် နသုသဘီတယါညီလီၤ က့ၤကၠီးဝဲဒၣ်န့ၣ်မ့ၢ်နီၤ အဝဲန့ၣ်မ့ၢ်တၢ်အီၣ်ဟုၣ်တခါန့ၣ်အဃိန့ၣ် တၢ်ဖီၣ်တၢ်ထုးထီၣ်ဝဲဒၣ် ICC ထုးထီၣ်ဖီၣ်ဝဲဒၣ်လံာ်လၢ Putin န့ၣ်လီၤ. အဝဲန့ၣ်တခါလၢပတဲဘၣ်န့ၣ်လီၤသးတဟါညါအံၤ ဘၣ်ဃးဒီး Russia Ukraine တၢ်ဂ့ၢ်တၢ်ပိာ်ထွဲန့ၣ်လီၤ. အဃိသတးန့ၣ် ပမူကီၢ်သ့ၣ် ပကကွၢ်ဝဲဒၣ် မ့ၢ် အဝဲ Putin ဝဲလဲၣ် sorry Russia Donald Trump န့ၣ် ကလဲၤမၠးစံလဲၣ် ပတသ့ၣ်ညါဘၣ်နီၤ Donald Trump န့ၣ် ဘၣ်ကွၢ်ဆၢၣ်မဲာ်ဒၣ် ခဲခဲန့ၣ် ဘၣ်ဃးလၢ tariff ခါန့ၣ် အဒုးယတဟဲတဲဘၣ်တဘျုးသီလံနီၤ tariff နာ်က့န့ၣ် ဖျါသးလၢအဝဲ အစိာ်အသးတစဲးဖိတစဲးဖိလီၤ တအါဘၣ် ဘၣ်မနုၤဃိလဲၣ် ထံကီၢ်သ့ၣ်တဖၣ်န့ၣ် ဟဲရဲၣ်လီၤသးဘ့ၣ် 70 ဘျဲၣ်လၢကဟဲတဲအါဒီး စးထီၣ်ဟဲတဲအါတနီၤလံ ဒ်သိးပထံၣ်န့ၣ်မ့ၢ်နီၤ လဲၤတဲအါဒီးန့ၣ်တဘျုးဘ့ၣ်လံ သနာ်က့န့ၣ် တၢ်လၢ Donald Trump မုၢ်လၢ်ကွၢ်စိဝဲဒၣ်ဒိၣ်ကတၢၢ်န့ၣ် Xi Jinping လီၤ. ဘၣ်ဆၣ်န့ၣ် Xi Jinping မးတအဲၣ်ဒိးခံဘၣ်နီၤ Xi Jinping မၤကၣ်က့ၤအဃိန့ၣ် နမၤကၣ်ယၤမၤကၣ်က့ၤဒီး စံးပှၤယဘၣ်ဒိရၣ်တမူတကိးသ့ၣ် အဝဲ တလိၣ်တဲလၢ တၢ်ဖိတၢ်လံၤန့ၣ်မ့ၢ် ခဲခဲန့ၣ် တၢ်ပံၤပူၤညါန့ၣ် ဖဲတုၤလၢတၢ်တစဲးဖိသ့ၣ်ဂ့ၤန့ၣ် နဘၣ်ဘှီခဲလၢာ်လီၤ အဝဲ ဟ့ၣ်ဟ့ၣ်တၢ်အဒိမ့ၢ်နီၤ တမ့ၢ်လၢတၢ်ဖိတၢ်လံၤဟဲ direct လၢတရူးကီၢ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး percent 245 နီၤ 245 လၢတရူးန့ၣ် အဝဲဒၣ်အမဲရကၤဟံးအီၤမ့ၢ်နီၤ သနာ်က့န့ၣ် တမ့ၢ်လၢဟဲ direct လၢတရူးဘၣ် တရူးန့ၣ် ဆါတၢ်လၢဟီၣ်ခိၣ်ချၢဒီတဖျၢၣ်လီၤ ဟ့ၣ်တၢ်အဒိလၢခဲက့ၤ Canada လီၤမ့ၢ်နီၤ သမူကီၢ်နီၤ Canada လီၤ သနာ်က့န့ၣ် Canada န့ၣ် အဝဲ ပှၤတ့တၢ်ဖိတၢ်လံၤခါခါ စံးတၢ်ဒိပှၤတ့ဖီမ့ၢ်နီၤ တ့ဖီနကဆီလီၤလၢအခွးပူၤန့ၣ် နခွးနဖီအဒၢန့ၣ် အခံပူၤမ့ၢ်အိၣ်လၢ made in China န့ၣ် sorry လီၤ နဘၣ်ဖျဲးသံဝံၤ နဘၣ်ကုၢ်ဝံၤ ဝံၤဒီးနကဘၣ်လံၣ်အီၣ်တၢ်လီၤ နကဘၣ်ကျးလီၤက့ၤလၢအဂၤတခါခါနီၤ အမ့တမ့ၢ်လၢ Made in Canada ဘၣ်န့ၣ် Canada ဒုးဘၣ်ဒုးဘၣ်ယမ့ၢ်နီၤ ဖဲ 20 25 မျးကယၤ စးမသ့ကိးညါဒံး နဝဲကျးလီၤဝဲဒၣ်လၢထံကီၢ်အဂၤတဘ့ၣ် မ့မ့ၢ်လၢတရူးဒ်န့ၣ်ဘၣ် မ့ၢ်တရူးဒ်နဖီတကိးန့ၣ် တၢ်တီတၢ်ဆှၢဃီၤလၢအမဲရကၤန့ၣ် ပှၤကွၢ်လီၤခံပူၤန့ၣ် Made in China ဒုး နကဘၣ်ဝဲဒၣ်ဒီး 200 ဘျဲၣ်န့ၣ်ဒုး ခဲခဲန့ၣ် ပှၤမၤအီၣ်စုဘၣ်အံၤလၢ Canada ခိၣ်ဆးနၢ်ဆါတၢ် ပှၤမၤတၢ်ဖိနာ်က့ အဝဲဒၣ် fail လၢအဝဲဒၣ်ပတဲလဲၣ်တမ့ၢ်ဘၣ် အဝဲတၢ်လီၤတဲာ်လၢတၢ်ဖံးတၢ်မၤအိၣ်စ့ၢ်ကီးမ့ၢ်နီၤ ဒီဒူၣ်လီၤ. ခီဖျိသးလၢတၢ်အိၣ်သးဒံးအဖီခိၣ်န့ၣ် တရူးတဲဝဲဒၣ် nobody win နီၤ nobody win လီၤ နၤဆါဆါယၤဆါဆါလီၤ. ဘၣ်မနုၤပှၤလၢအစးထီၣ်တၢ်န့ၣ် မ့ၢ်ဝဲဒၣ် Donald Trump န့ၣ်လီၤ. ပကကွၢ်စၢၤဝဲသ့ၣ်နီၤ လွံၢ်နံၣ်တီၢ်ပူၤခဲခဲဒီး ပှၤစးထီၣ်သးလၢအလါဒ်လီၤနီၤ တၢ်ဂ့ၤအိၣ်ဒီးတၢ်အၢ တၢ်အၢအိၣ်ဒီးတၢ်ဂ့ၤ ပဝဲဒၣ်ယီနီၣ်သီကီလီၤသး ဖဲန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်ခံဘိတဘိအံၤနီၤ အနီၢ်ကီၢ်န့ၣ် သမူသကိးသ့ၣ်တၢ်ကစီၣ်အိၣ်ညါတဘျုးခါညါ တနံၤကဟဲတဲလၢခဲမုၢ်ဆ့ၣ်လီၤမ့ၢ်နီၤ အဝဲတဟါညါပကတဲဘၣ်စဲးပှဲၤလီၤ ပကထံၣ်လိာ်သးလၢ tomorrow နီၤ ဟါလၢဂ့ၤနၤလၢ